လၢအံၤကိးဒဲး, တနံၤညါန့ၣ် ပမၤဝဲဒၣ် တၢ်ပၢတခါမး ပကလဲၤတခွဲပြၢအီၣ်ညၣ်, အကဲတခွဲန့ၣ်အိၣ်ယဲၢ်ခိၣ် ပှၤညီန့ၣ် အိၣ်ယဲၢ်ဂၤနီၤဒီးကဲမနုၤမ့ၢ် ယဲၢ်ဂၤ, ပကဘၣ်ဖီၣ်ဝဲဒၣ်မဲ, အဆိကတၢၢ်န့ၣ် ပကဘၣ်ဖီၣ်ဝဲဒၣ်မဲ, ပဖီၣ်မဲနီၣ်တဂၤန့ၣ် ဘၣ်လဲၤယူၤန့ၣ်တခွဲ တခွဲန့ၣ်အိၣ်ဝဲဒၣ်ယဲၢ်ခိၣ် တခွဲန့ၣ်အိၣ်ဒီးအဂ့ၤအိၣ်အတဂ့ၤဘၣ်အိၣ်, တခွဲန့ၣ်အိၣ်ဒၣ်ယဲၢ်ခိၣ် ဖီၣ်မ့ၢ်ဘၣ်နီၣ်တဂၤန့ၣ် ဘၣ်လဲၤယူၤနီၣ်တဂၤ, ဘၣ်လဲၤယူၤဖဲ ကစၢ်ဘၣ်သးတခိၣ်လီၤ, ဘျီန့ၣ် ပှၤညီ ပကတခွဲဝဲဒၣ် 3 နၣ်ရံၣ်တီၢ်ပူၤ, ပှၤညီလၢအမ့ၢ်တန့ၢ်ညၣ်နီတဘ့ၣ်ဘၣ်မ့ၢ်ဂ့ၤ, ဒီးအဝဲန့ၢ်ညၣ်စးလီၤကတၢၢ်တဂၤန့ၣ် အဘၣ်တၢ်ကမၣ်, အကဘၣ်ယူၤဝဲဒၣ်ထံ, အကဘၣ်ယူၤဝဲဒၣ်ထံဒီး ပကဟ့ၣ်ဒ်ယူၤလၢကပ့ၤကျါမး, လၢခီၣ်ဘ့ၣ်ပူၤသ့ၣ်ဘၣ်ယူၤဝဲလီၤ လၢထံဘီပူၤအံၤဒီးထံဘီဂၤဒိးန့ၢ်ကဲး, ကဘၣ်ယူၤဝဲလၢထံဘီဘိပူၤ, ပလဲၤတခွဲညၣ်န့ၣ် ပကလဲၤခွဲဒၣ်လၢ အဝဲကမါဖိလၢန့ၣ် ညၣ်အိၣ်ဒီဒူၣ် နာ်က့ညၣ်ဆံးအီၤ, ကဲ, ခဲန့ၣ်ပကစးဖီၣ်မဲ, မၤကဖီၣ်တတၢၢ်လဲၣ်, ကဲဒ်ဖီၣ်ဆူလၢတၢ်ပိာ်မုၣ်, ကွၢ်န့ၢ်အီၤနီၤ, ကဲ, ကဲတဂၤ, ကွၢ်န့ၢ်လံ, ကွၢ်န့ၢ်လံ, ဝဲနီၣ်ဂံၢ်ခံ, ဝဲနီၣ်ဂံၢ်ခံ, နီၣ်ဂံၢ်ခံ, ဖီၣ်သ့ camera man, ကဲ အိၣ်တ့ၢ်လီၢ်ခံဘျီယၤလီၤနီၤ, ယဖီၣ်ဘၣ်နီၣ်ဂံၢ်တၢ, ယဖီၣ်ဘၣ်နီၣ်ဂံၢ်တၢ, ခံ သၢ လွံၢ်, ယဖီၣ်န့ၣ်နီၣ်ဂံၢ်ယဲၢ်, နီၣ်ဂံၢ်တၢမၤလဲၣ်, ယၤလီၤ ယၤလီၤ ယတၢ်ပှၢ်သံလၢ, ကဲ တၢ်ပှၢ်သံလၢယွ့တခွဲလၢကွၢ်ဂ့ၤတခိၣ်, နကလဲၤယွ့န့ၣ် လဲၤယဒိနၤ, လဲၤယွ့န့ၣ်တခွဲလၢနကွၢ်ဂ့ၤတခိၣ်, နီၣ်ဂံၢ်တၢ နီၣ်ဂံၢ်တၢ, ယန့ၣ်နီၣ်ဂံၢ်ခံ, နီၣ်ဂံၢ်ခံ, ကွၢ်လၢကွၢ်ဂ့ၤတခိၣ်နီၤ တခွဲန့ၣ်အိၣ်ဒၣ်အတဂ့ၤဘၣ်အိၣ်နီၤ, တခွဲလီၢ်လံၤအိၣ်, တခွဲသီအိၣ်, နယွ့န့ၣ်တဘၣ်သ့ဝဲယွ့မ့ၢ်ဝံၤမး, န့ၣ် နီၣ်ဂံၢ်တၢယွ့ဝံၤလံအိၣ်တ့ၢ်နၤလီၤ နီၣ်ဂံၢ်ခံ တလဲၤနၤ, ပကတခွဲ 3 နၣ်ရံၣ်တီၢ်ပူၤလီၤနီၤ, နီၣ်ဂံၢ်သၢ, နီၣ်ဂံၢ်သၢလဲၤယွ့, ကစၢ်ဖီၣ်ဘၣ်လၢနီၣ်ဂံၢ်အီၤဒံး ဘၣ်ဒိ, တၢ်ပှၢ်သံလၢ, တၢ်ပှၢ်သံလၢတစ့ဖိ တၢ်ဘၣ်ကူကပဲာ်ထံ, ကဲ, မၤမ့ၢ်ချ့သု, လၢမိၣ်သးတခွဲလံဒီး, မၤကအိၣ်တ့ၢ်တၢ်လီၢ်ခံဂၤလၢဝဲဒံး, ကဲတၢ်ခိၣ်ယၤလီၤမး ဝဲန့ၣ်သုပာ်တ့ၢ်ညါခိၣ်အက့ၢ်ယၤ, ကဲ, ကၠီတၢ်ဖိတၢ်လံၤဒံး, ခဲန့ၣ် ပဘျးထီၣ်ဝဲတခွဲဆၣ်ဝံၤလၢာ်လံ, ပကစးလီၤ, ကွၢ်ဆူတၢ်ဆၢကတီၢ်တစဲးဖိ, ခဲန့ၣ်အိၣ်ဝဲဒၣ် 9 နၣ်ရံၣ် မံးနံး 20, 3 နၣ်ရံၣ်န့ၣ်, ကဘၣ်တုၤဝဲဖဲ, 12 နၣ်ရံၣ် မံးနံး 20 န့ၣ်, ကဘၣ်ဝံၤနီၤ, ကဲ ပစးထီၣ်လီၤ, ယၤန့ၣ်ယကမၤဖဲတၢ်လီၤ, တခွဲကနၣ်မ့ၢ်ဘၣ်ဘျး အမ့ၢ်ထူၣ်ဖျဲးဒ်သိး, တခွဲကနၣ်မ့ၢ်အိၣ်တ့ၢ်လၢထံကျါန့ၣ် ကဟံးန့ၢ်န့ၣ်နီၤ, ကဟံးန့ၢ်လၢအဝဲဟံၣ်န့ၣ်, နာ်က့န့ၣ် တန့ၢ်ဒၣ်တခွဲဖိခါဘၣ်, ကဘၣ်မၤလၢတခွဲအကနၣ်ဒိၣ်တစဲးဖိ, ယပကခွဲလီၤ, ဘၣ်ဟိးထံမ့ၢ်ဘၣ်နီၤ, ကဲ ဟဲကၠီလၢခဲမး, အိၣ်တ့ၢ်တဂၤလီၤ, အိၣ်တ့ၢ်ယၤတဂၤလီၤ, နတၢ်, နတၢ်ဘၣ်, လၢမူတၢ်ဘၣ်ဘ့ၣ်ဒံးဝဲ, ဒီးနတခွဲညါနဟူးတကဲလၢာ်လီၤ. တနံၤညါဒ်မၤကဘၣ်ယူၤထံတဂၤလဲၣ်, လၢနတခွဲ, တနံၤညါနကမၤပှဲၤဘ့ၣ်လဲၣ်, ဘ့ၣ် 10, ဝဲ, ဘ့ၣ် 10 ညါဒ် ဒိၣ်ဒီးတၢ်လံဧါ, နဘၣ်ယူၤထံတဂၤဒ်, ခိးကွၢ်, ကဲယကမၤယဲၢ်ဘ့ၣ်လီၤ, မၤတဘ့ၣ်လီၤ, ဘၣ်ဘ့ၣ်လံလီၤ. ဘၣ်ပှၢ်လံဘ့ၣ်, လၢဝဲတၢ်ဆၢကတီၢ်န့ၣ်ဒီဒူၣ်ယဲ, အတထံၣ်နီတထံၣ်ဧါ, တကျဲမူတၢ်ဟူးလၢက့ၤကွၢ်ဖဲကျဲ, နကဘၣ်ယူၤထံဒီး, နဘၣ်ယူၤထံဒီး, တၢ်န့ၣ်ဝဲဘ့ၣ်လီၤ, နဘ့ၣ်ဒံးဘၣ်, မုၢ်ကညၣ်စံၣ်ဖဲန့ၣ်ဒီဒူၣ် အဝဲတအ့ၣ်တခွဲဘၣ်, အကမၤယူၤထံယၤသ့ၣ်ညါဘၣ်, န့ၣ်နမၤန့ၢ်ဝဲဘ့ၣ်လီၤ, လဲၤကွၢ်ဒံး ဒီးကျၢၤမူန့ၣ် နစံၣ်တကဲတၢ်အုးယဲလီၤ. ယတၢ်အံၤသံလံ, တၢ်အံၤသံလံ. စံၣ်တွံၢ်လံ. အယူၢ်လီၤသၢ, ယူၢ်လီၤသၢ. အယူၢ်လီၤမ့ၢ်ယၤလီၤ. ယကန့ၢ်တဘ့ၣ်လၢအံၣ်ထံးလံ. ယူၢ်လီၤဝဲ, ယူၢ်လီၤတကုာ်လီၤဒံး, ယူၢ်လီၤ, တွံၢ်, တွံၢ်, န့ၢ်ဘၣ် န့ၢ်ဘၣ်, တွံၢ်, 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 တကျဲၤဒၣ်, တဘံၣ်ဂီၤနကဒါန့ၣ်ဒီး, ဘၣ်လိာ်, ကိးတံၢ်ယၤနၤ, နကွၢ်ဆၣ်လၢာ်လံ, လၢမၤအံၤတၢ်တကုာ်, ယဘၣ်မၤနကွၢ်ဆၣ်လၢသီ, ယမၤဘၣ်မၤဒ်သိးယၤ, ဘၣ်မၤလၢသီယၤ, ဟါ, ဘၣ်မၤလၢသီယၤ ကၠီဘံ, ကမၤတခွဲးဆၣ်ဆိနီၤ ကဝါ, တကဲ, တၢ်န့ၢ်ဝဲဘ့ၣ်လီၤ, န့ၢ်ဝဲလၢ, မ့ၢ်တယိထုးနီၤဒံး, အိၣ်ဒ်န့ၣ်တလၢန့ၢ်ဘၣ်တလဲၤလၢပမူကလၢနခံဂၤ တၢ်ယိထုးဒၣ်လီၤဘျၢပျူပျူ, ခုတဘၣ်ဒီး, ဟဲက့ၤဘျါတခွဲးဆၣ် က့ၤဘျါတခွဲးဆၣ်, ကိး like ကိး share ကိး subscribe ယနီၤ, ဆၢသးလၢမုၢ်ကန့ၢ်တဘ့ၣ်လံဒီး, လၢမူ, န့ၢ်ဝဲဘ့ၣ်လီၤ, န့ၢ်ဝဲဘ့ၣ်လဲၣ်, တန့ၢ်က့ၤယၤဆံၣ်ဒီးတဲတကိးဒၣ်လံ, ဘၣ်နီၣ်ဂၤဒံးဘၣ်နီၤ, ဟဲခွဲးကၠိဝဲလံ, တၢ်အံၤထုးအဝီလံလီၤ, ထံၣ်ဝဲလံ, တဘၣ်ဒံးဧါ, ယၤမ့ၢ်မုၢ်ကဝီဆိလၢတၢ်ဘၣ်လံဒီးယိလီၤန့ၣ် တၢ်တဘိးဘၣ်ထုးအီၤန့ၣ်လိၤ, တၢ်ယိနီၣ်ယဲဒံးဧါ, နဘၣ်က့ၤယူၤထံထါဝဲ, ယူၤထံ, ယူၤထံ, ဘၣ်က့ၤယူၤလၢကသံကျါလီၤ, န့ၢ်ဂၤဘၣ်ညၣ်ဖးဒိၣ်ဘ့ၣ်ထုးတန့ၢ်ဒီး, ညၣ်သ့ၣ်ဒ့နီၤ ညၣ်သ့ၣ်ဒ့, နဝဲထုးတန့ၢ်ဒီး, ညၣ်ဘိးလံညၣ်ဖးဒိၣ်ညါတုၤခိးထုးအီၤန့ၢ်လီၤန့ၣ်, ညၣ်သ့ၣ်ဒ့နီၤ ညၣ်သ့ၣ်ဒ့, လၢဂၤထံၣ်ညၣ်မီၤန့ၣ်လဲၤလၢန့ၣ်လီၤ, ကွဲးလၢန့ၣ်လီၤ, ညၣ်မီၤဝဲဒီးလဲၤကွဲးလၢန့ၣ်ကီးလိၣ်ဒဲး, ညၣ်စံၣ်ဧါတစံၣ်ဧါသ့ၣ်ညါဘၣ်, မ့ၢ်သိးကဲညၣ်ကဲအီၤန့ၣ်လီၤ, လၢန့ၣ်ခံဂၤထုးအီၤတခွဲးလီၤ. န့ၢ်ပှဲၤဘ့ၣ်လီၤ, ဒီးမ့ၢ်န့ၢ်လၢနကထံၣ်ဧါဒီး, လၢန့ၣ်တၢ်မ့ၢ်ထီၣ်တဲာ်လံမ့ၢ်တလူၤကွံာ်အီၤန့ၣ်, ဘီလၢဘၣ်ကဲအီၤညၣ်ဘၣ်က့ၤထၢတခွဲးဖးဒိၣ်တကဲယၤ ကဲအီၤညၣ်ဘၣ်လီၤဘၣ်. ဟီဆၢညၣ်လံ ညၣ်ဘှဲးသံတထီၣ်လီၤဆၢလံ, တခွဲးတဲယွၤနီၤ, အံၤနီၤ တခွဲးမ့ၢ်ဘၣ်ကွၢ်ကိး တရၤဒါဂၤသ့ၣ်န့ၣ်နီၤ, ထွဲနၤတခွဲးန့ၢ်ကနးနီၤ, တခွဲးဘၣ်နီတမံၤဘၣ်တ တခွဲးကနၣ်ကံၣ်ယဲကဲအိၣ်ဒီး မ့ၢ်လၢကၠီတခွဲး တခွဲးဘၣ်ကွၢ်လဲၣ်, ထွဲမ့ၢ်န့ၣ်န့ၣ် ဟဲကိးန့ၢ်နၤ, မ့ၢ်ကကွၢ်လီၤ လၢဘၣ်, လၢန့ၣ်န့ၣ်ကလဲၤစဲးလၢခါဃၢၤတလိၣ်လီၤ တၢ်လီၢ်စဲးတဘၣ်, ညၣ်အိၣ်ဝဲဖဲဒၣ်, တၢ်ဖဲဒၣ်မူထူၣ်လံလီၤ, လၢတၢ်လီၤဘျဲဒံးဘၣ်ယလံၣ် တၢ်ကိၢ်သးလၢလံ, တၢ်န့ၣ်ပှဲၤဘ့ၣ်လီၤ, လဲၤတၢ်လီၤမူၤလံ, ကဘၣ်က့ၤယူၤကပ့ၤထံလီၤ, ကလဲၤ cameraman ဒုးကဲလီၤတကွၢ်, ယစးဖိလၢမူၤလံဝဲဒုးယဲလၢမူထူၣ်, လဲၤဒ်ဝဲကဘၣ်ယူၤကပ့ၤထံလီၤဒီး, cameraman, ဖဲမၤတမၤမနုၤလီၤ နဒုးကဲလီၤ, ဖဲမၤလၢကွၢ်က့ၤ, လၢကွၢ်က့ၤ, လၢကွၢ်က့ၤတုၤပှဲၤနၣ်ရံၣ်လီၤ, တနၣ်ရံၣ်ဘျဲၣ်န့ၣ်, တၢ်လၢယကိးတၢ်ဖိလဲၤလိာ်, ဖဲသးနတဲဟဲနီတဘျီတနံၤညါအံၤ, ကလဲၤဒိတၢ်မူဒီး, တလဲၤဒိတၢ်မူလဲၣ် တဘၣ်ဟဲခွဲးအီၣ်ညၣ်ဝဲန့ၣ်, တခွဲးအီၣ်ညၣ်ဝဲညီလၢအစိတဂၤန့ၣ် ဘၣ်က့ၤယူၤကပ့ၤထံ, ဘၣ်တခွဲးတုၤလၢဆံကနၣ်ရံၣ်တခီ, နကပာ်ယၤနကစးယၤ, ကဲနၤ cameraman က့ၤလဲၤဒီး လၢတခွဲးညၣ်တဘၣ်ဘၣ်ယၤ ပှၤ ခဲဒုး တဲစ့လီၤ ကဲညၣ်တဘၣ်နီတဘ့ၣ်ဒံးဘၣ်, နာ်က့ဒုး ယထံၣ်လၢပၢၢ်ကွံာ်ပၢၢ်မၤသးဘှါဒိက့ၤဖီၣ်န့ၣ် လၢခံဖျၢၣ်ဆံးဆံးအီၤန့ၣ်, မၤကဲဒုး န့ၢ်လံနီၤခံတိၢ်, ထံတိၢ်ဘိၣ်ဘၣ်ဒီးကပၢၤ, ကပၢၤဟံးဆူၣ်လီၤနီၤ တမ့ၢ်ကပၢၤဘၣ်ဒိၣ်ဘၣ်, လၢတိၢ်ယဲ, ဝါ, ယညါတဘၣ်ဘၣ်မၤလၢကျိၣ်ဘၣ်, ဘၣ်သ့ၣ်မ့ၢ်ဘၣ်တဘၣ်ကူထံလၢၤဘၣ်မး, ကူညါတကဲး ထံၣ်ဘၣ်, လၢကိးဂၤနီၤ အိၣ်ဒီး 2 နၣ်ရံၣ်ဂ့ၤ, လၢနီၢ်စူၤဒါ လီၤဘၢမ့ၢ်က့ၤစံၣ်အီၣ်မံၤလံ, အတခွဲးအံၤထံးမုၢ်ကီၤအံၤထံးအီၤတဘၣ်ဒီး, အဆၣ်လၢာ်လၢ, ယၤသ့ၣ်ယန့ၢ်နီတဘ့ၣ်ဒံးဘၣ်, တၢ်ယတခွဲးကလးတံၢ်ယဲ, ယတခွဲးကနၣ်အိၣ်ယၤတမံၤနီၤယလီၤ တဒ်သိးတခွဲးကနၣ်လီၤ, ယတၢ်အံၤထံးအစီၤဝါယိၤတဘၣ်နီတဝီဘၣ် ဖျဲ, တူၢ်စိလံဧါ, န့ၢ်ဝဲဘ့ၣ်လီၤ, ကျိၣ်န့ၢ်ဘၣ်နီၤ ဘၣ်ဝဲန့ၣ်ညၣ်လီၤ, တခွဲညါဒီးမၤလၢကျိၣ်ဘ့ၣ်ဝဲလဲၣ်, န့ၢ်သးတမ့ၢ်ကယူၤဆံဒ်သိးသိးလီၤ, လၢတန့ၢ်နီတဘ့ၣ်ဒံးဘၣ်, ကစၢ်ကစၢ်ကျိၣ်သၢတိၢ်ဆိဝဲ, ဆိဝဲအပူၤလံ တူၢ်စိလံဧါ, တၢ်ထံၣ်ဘၣ်တဲတၢ်ကမၤတုၤလၢန့ၣ်တဘ့ၣ် အိၣ်ဒံး နၣ်ရံၣ်အိၣ်ဒံးဒီး, နတတူၢ်စိလံဧါ, တတခွဲးလၢၤ, တၢ်နသုတူၢ်စိလၢလဲၤယနၢၤလံမး, တူၢ်စိမးသး, မ့ၢ်က့ၤချီကျိၣ်သၢဖျၢၣ်မးဘၣ်သ့ၣ်ကလဲၤထီၣ်, ယဲယကစဲးတုၤလၢန့ၣ်တဘ့ၣ်ဒီး, ယဲသ့ၣ်ဒီး ယၤသ့ၣ်တူၢ်စိယဲလံ, က့ၤကူသကိးထံဧါ, က့ၤကူသကိးထံဘၣ် ဘၣ်က့ၤကူသကိးကပ့ၤထံ, က့ၤဘၣ်တၢ်ဘ့ၣ်တၢ်ကိၢ်လၢ မၤဟဲကမီပူၤလၢယၤ မၤကပ့ၤထံလိာ်သးလၢယၤ, ကဲ, ပက့ၤလီၤ, ဘၣ်စူၤဒါသ့ၣ် အတၢ်တဘၣ်လၢၤယၤ, မၤတၢ်, ကစၢ်ဒ်တၢ်သ့, တူၢ်စိလံယိၤနီၣ်လံအဝါ, ယိၤနီၣ်လံအဝါလံ တူၢ်စိလံ, ယိၤနီၣ်ပီၤသူလံ တူၢ်စိလံ ဝဲနၣ်ရံၣ်ဘၣ်လံနီၤ, နခွဲးန့ၢ်ဝဲဘ့ၣ်လဲၣ်, လ့ဂၤဘၣ်, အိၣ်မးသယဲၢ်လဲၤလဲၤလၢလ့ဂၤဘၣ်, လၢနၤဘၣ်, နီၣ်ဂံၢ်တၢ, တန့ၢ်နီတဘ့ၣ်ဘၣ် နီၣ်ဂံၢ်တၢ ယအိၣ်နီၣ်ဂံၢ်တၢလီၤ, န့ၢ်နီတဘ့ၣ်နီၣ်ဂံၢ်တၢလီၤ, ယဘၣ်လဲၤယွၤတခွဲးနီၣ်ဂံၢ်တၢ, တူၢ်စိနီၣ်ဂံၢ်တၢယၤ, တူၢ်စိနီၣ်ဂံၢ်တၢ ယလဲၤယွၤနီၣ်ဂံၢ်တၢ, တူၢ်စိနီၣ်ဂံၢ်ခံ, နီၣ်ခံနီၣ်ဂံၢ်တၢဘၣ်ယူၤထံဒ်သိးလီၤ, ယၤသ့ၣ်တၢ်တန့ၢ်နီတဘ့ၣ်ဘၣ်, ကဲဒ့, စးတတၢန့ၣ် နီၣ်ဂံၢ်တၢ, နီၣ်ဂံၢ်တၢ, နီၣ်ဂံၢ်တၢ ပှၤတဃဲး, နီၣ်ဂံၢ်တၢဘၣ်လဲၤကူကပ့ၤထံ, လၢဘုကျါ, လဲၤစံးအီၤတခွဲး စံးအီၤတခွဲး 3 နၣ်ရံၣ်ယၤ စံးတဘၣ်နီတဘ့ၣ်, ပလဲၤဒၣ်, အဝဲစဲးခံတလၢနီၣ်ဘၣ်လဲၤဂီၤခီ, လဲၤတၢ် 9 နၣ်ရံၣ်တခီ, ကဲ, အံၤနီၤ, လဲၤဆံး, အံၤ ဟဲဖီဂၤ အဒူမးမး, အံၤနီၤ တဲနၤနီၤ, နဘၣ်အိၣ်စးလ့နီၤ, နဘၣ်အိၣ်စးလ့ဒီး နဘၣ်ဟဲကူဖဲဒၣ်တၢ် နဘၣ်ဟဲတုၤလ့, အဒူမးမးအံၤ, ဝံၤလီၤန့ၣ် နဘၣ်လဲၤကူဒၣ်လၢထံလၢန့ၣ်တဝီ, အဒူမးမးန့ၣ်, မၤလၢကျိၤန့ၣ် နဝၢ်ဖျိ, စးဖဲနီၤ, စးလၢန့ၣ်နီၤ, လဲၤတုၤလၢန့ၣ်နီၤ, မ့ၢ်အိၣ်လၢန့ၣ် အိၣ်လၢန့ၣ် အိၣ်လၢန့ၣ် ဟဲက့ၤတုၤဒၣ်လံ, နတဲဘၣ်ကူထံလံနီၤ, လဲၤတခွဲး 3 နၣ်ရံၣ်ညါတန့ၢ်နီတဘ့ၣ်ဘၣ်, ကိးဂၤဒဲးလီၤ, လၢန့ၣ်လၢန့ၣ် ကဲကလီၤ, အိၣ်ခါဆိ ခါဆိ, နီၣ်ဂံၢ်တၢကကူထံလီၤနီၤ, နီၣ်ဂံၢ်တၢဘၣ်ကြၢးလီၤလံ, ကဲ, ညိလီၤ, ညိလီၤလၢကဲကီးသဲး ဝဲတန့ၢ်ဘၣ် တန့ၢ်ဘၣ်တၢ်တီၤ, တၢ်န့ၣ်န့ၢ်ဘၣ်အိၣ်ဒီးဘု, ပှၤဘုကသံ, ကူလၢတၢ်ကတီၢ်တီၤယီၤ, တၢ်တီၤဝဲဖျါစ့ကဲး ဒိနၤတၢ်ဂီၤမူဖျါစ့ကဲး, ကဲ စးထီၣ်, ဖဲန့ၣ်, မုၢ်ဂၤနတကူဘၣ်ဒံးဘၣ်, တဝီတအိၣ်ဘၣ်, ကူမ့ၢ်မုၢ်နီၤနီၤ ကူဒ်သိးဘၣ် ကူထံနီၤ, နတၢ်န့ၣ်တံၤတူာ်ဘၣ်. တံၤဒံးဘၣ် တံၤဒံးဘၣ် အိၣ်ဒံးကဲန့ၣ်, အပှၤ, ကဲ မ့ၢ်လဲၤမၤလၢထံဘီ, ထံဘီဝီ, ထံဝီ, ကဲထီၣ်ပနၢ်ဖိလၢာ်လံဒီး, နီၢ်ဂံၢ်တၢ, တၢ်အိၣ်မူဖးနးညါ, တခွဲညါ 3 နၣ်ရံၣ်ညါ တခွဲလၢန့ၣ်လီၤဘ့ၣ်. တတံၤဒံးဒီး, အဲၣ်ဒိးမ့ၢ်ကျဲသၢ, နကူလၢမနုၤကွဲးလၢ တုၤဝဲန့ၣ်လီၤ. နီၢ်ဂံၢ်တၢဘၣ်ဒိနါကဲ အဝဲဘၣ်တူၢ်ဆူၣ်တကဲလီၤ, အိၣ်တ့ၢ်ကဲဒ့, အိၣ်တ့ၢ်ကဲဒ့ဟဲဃီ, ဝဲ, တၢ်ဝံၤလံ. ဝဲလီၤ, ဝဲဒၣ်ယၤဝံၤလံအတၢ်သံလီၤ, ဝဲ, မ့ၢ်နၤ, ကိ, ဝဲလီၤ, ကိ, ဝဲ, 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 သဟိတၢ်မၤလီၤ, လဲၤလီၤ လဲၤလီၤ လဲၤလီၤ, လၢယဲ လၢယဲ, ယပီၤလီၤခံကဲသ့ကျိၤဘၣ်မး, သ့ကျိၤ သ့ကျိၤ ကၠီမုၢ်နခံမုၢ်နၢ, နသုပာ်, ဝဲသ့ကျိၤဘျီလံ, ဝဲ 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 ဘျီလံ ဘျီလံ, ဝဲကၠီကျိၤမုၢ်ဘျီ, ဘျီအဘုကျါရ့ၣ် ဘုကျါလၢာ်ယၤ, ဘျီလံ ဘျီလံ, ဘျီမ့ၢ်ဝံၤန့ၣ် အိၣ်ခးဆိဖဲန့ၣ် ဝဲကနိလီၤသးကွဲးလီၤ. ကဲပနၢ်, အိၣ်တ့ၢ်လၢဝါန့ၣ်, မၤန့ၢ်တၢ်လဲၣ်, မၤန့ၢ်တၢ်လဲၣ် မၤန့ၢ်, ယူၤလီၤခိၣ်ဒီး ယူၤလီၤဒီး, ယူၤလီၤဒီး မၤလီၤခိၣ်ဒီး, ဒ်တၢ်ဆိၣ်ဒ့ဂဲၤသံဝဲ, ဒ်တၢ်သုဟးတမ့ၢ်သုယူၤဝဲ. နီၣ်ဂံၢ်ယဲၢ် ဝဲလၢတၢ်လီၢ်ခံ နီၣ်ဂံၢ်ယဲၢ်ဘျါယၤ. လၢတၢ်ခီၣ်ဖံးလီၤမၢ်ယၤပၢ်, ကဲညါဒ် 3 နၣ်ရံၣ်ယၤဒ်န့ၣ်နီၢ်ဘ့ၣ်ဒ်ညါအိၣ်ဒီဒူၣ်, ဘၣ်က့ၤကူထံလၢတၢ်, ကဲလီၤမုာ်ယၤ, မုာ်မုာ်, 3 နၣ်ရံၣ်ယၤကဲညါန့ၣ်နီၢ်ဘ့ၣ်, လဲၤအိၣ်လိၤသးတၢ်ကိၢ်ကျါ, နီၢ်ဘျီသုဘူးဒံး, နီၢ်ဘျီကမၤလၢပစီၤတခွဲနီၤ, ပစီၤတခွဲန့ၣ်, ပကမၤတခွဲတဂၤသၢဘ့ၣ်, တဂၤသၢဘ့ၣ်မ့ၢ်တဘၣ်ဒုးကူလီၤလံ, မ့ၢ်တဘၣ်ဒုးဘၣ်ကူလီၤ, ကူအလိၤလံနီၤ, တခွဲသၢဘ့ၣ်ဘၣ်ကူသၢဝီလီၤ. တခွဲတဘ့ၣ်ဘၣ်ကူခံဝီလံဒီး သၢဘ့ၣ်ဒုးဘၣ်ဃုဝီညါဒီး ကဲပကမၤပှဲၤလီၤနီၤ, ထံၣ်အသးနီတဘျီဘၣ်, bye bye, bye bye.